ပအီၣ်တၢ်ဒီး ဂီၤလၢအဂ့ၤ နံၤလၢအဂ့ၤ ဟါလၢကိးဂၤဒဲးနီၤ สวัสดีค่ะ ခဲအံၤအိၣ်ဒီးပဝဲဒၣ်ကညီမုၣ်ဖိသ့ၣ်တဖၣ်မ့ၢ်နီၤ ခဲအံၤန့ၣ် ပဝဲဒၣ်ပကဟဲအီၣ်မ့ၤမ့ၢ်ဧါ ပကညီမုၣ်ဖိသ့ၣ်တဖၣ်အံၤန့ၣ် ပကဟဲအီၣ်ဝဲဒၣ်မ့ၤဒီး น้ำพริก ဖိမုၣ်နီၤမ့ၢ်နီၤ အကဲဝဲဒၣ်ကညီမုၣ်ဖိမုၢ်တိၢ် အကဲ Karen chili မ့ၢ်နီၤ Karen တၢ်တိၢ်မ့ၢ်နီၤ အကဲဝဲဒၣ် น้ำพริก ဖိမုၣ်နီၤ မုၢ်တိၢ်တၢ်တိၢ်ဖိမုၣ်နီၤမ့ၢ်နီၤ ခဲအံၤန့ၣ်နီၤ ကဲဒၣ်ပမုၢ်တိၢ်န့ၣ် အိၣ်ဝဲဒၣ်လွံၢ်မျိုးနီၤ အိၣ်ဝဲမနုၤသ့ၣ်တဖၣ်လဲၣ် ထိးညၣ် ထိးညၣ် ညၣ်ဃံတိၢ် နီၤ အိၣ်ဝဲဒၣ်လွံၢ်မျိုးမ့ၢ်နီၤ ခဲဟီန့ၣ် ပကဟဲအီၣ်ပၠးနသုမ့ၢ်နီၤ အကိးဝဲန့ၣ် အကမၤသးဒ်လဲၣ်ဝဲဒၣ်န့ၣ် အယၣ်သးကမၤသးဒ်လဲၣ်မ့ၢ်နီၤ ကဲပကဟဲကွၢ် ကဲခဲဟီဒ်န့ၣ် ယကလူလီၤပၠးနသုဝဲဒၣ်ညၣ်ဃံတိၢ်နီၤလံနီၤ အကဲဝဲဒၣ်တခါန့ၣ် အကဲဝဲဒၣ်ညၣ်ဃံမ့ၢ်နီၤ ခံခါတခါဟီဒ်န့ၣ် အကဲဝဲဒၣ်ထိးညၣ်တိၢ်နီၤ ထိးညၣ်ဃံတိၢ်နီၤ တခါအံၤနီၤ တခါကဲထိးညၣ်ဃံတိၢ်နီၤ ပကမၤဝဲဒၣ်ထူကၠီဖိနၢမူနၢမူ တၢ်နၢမူနၢဆှီမ့ၢ်နီၤ ဘၣ်န့ၣ်တခါအံၤန့ၣ် အကဲဝဲဒၣ် ထိးညၣ်ဃံတိၢ်မ့ၢ်နီၤ ခံကတၢၢ်တခါဟီဒ်န့ၣ် အကဲဝဲဒၣ်ပဲနီၤ ကဲပဲတခါအံၤန့ၣ် အဖျါန့ၣ် နီၢ်ကီၢ်န့ၣ် အလီၤကဲသိးအသိမ့ၢ် အနီၢ်ကီၢ်န့ၣ် အဃ့လီၤပမၤန့ၣ် အသိထီၣ်ခါအံၤန့ၣ် တမ့ၢ်ဒၣ်လၢပသိလၢပဆူလီၤတမ့ၢ်ဘၣ်မ့ၢ်နီၤ ပမၤပစဲထီၣ်ဝဲန့ၣ်သ့သ့ဖိလီၤ အကဲဒၣ်သိတခါအံၤန့ၣ် အကဲဝဲဒၣ်ပဲအသိမ့ၢ်နီၤ လၢပမၤဝဲဒၣ်ပဲဘီဘီခါန့ၣ်မ့ၢ်နီၤ ခဲယကမၤလီၤပၠးနသုနီၤ ယထံၣ်ဟဲကွၢ်မ့ၢ်ဘူးနီၤ အတၢ်ဟးအကဲဝဲဒၣ်ပဲအသိမ့ၢ်နီၤ တပှၢ်တၢၢ်လၢအကိာ်နီၢ်ကီၢ်န့ၣ် အကဲအကဃ့ကၢအံၤမ့ၢ် အံၤအဃ့ကၢအံၤမ့ၢ်နီၤ အကဃ့လီၤနီၢ်ကီၢ်န့ၣ် တၢ်အကဲဝဲဒၣ် တၢ်လၢပဲမျိုးန့ၣ် အကစၢ်သိထီၣ်မ့ၢ်နီၤ အကနၢမူနီၤ ပဲဟီန့ၣ် အယၣ်သးဟီဒ်န့ၣ် အဝဲကမၤသးကဲသိးအနၢမူ ဝဲန့ၣ်အဝံၣ်သိနီၤ ဝဲန့ၣ်အသိန့ၣ် အကစၢ်ထီၣ်လီၤနီၤ မုၢ်တိၢ်န့ၣ် အိၣ်ဝဲဒၣ်လွံၢ်မျိုးမ့ၢ်နီၤ တနံၤညါဟီဒ်န့ၣ် နီၢ်ကဟဲဟ့ၣ်အီၣ်ပၠးကွၢ်နသုမ့ၢ် လီၤနသုအီၣ်လီၤဒ်ကဲသိး ကဲသးမၤသးကဲလဲၣ်နီၤ အဝံၣ်ဒုး အဝံၣ်လီၤတံၢ်ဒုးနဝဲက နၢမူဝဲသုလီၤဘဲဒံးဧါ ကွၢ်ဘၣ်တၢ်မ့ၢ်တၢ်ချံဖးဆံးနီၤ ကဲဘၣ်အဲၣ်ဒိးအီၣ်ဘၣ်တၢ်န့ၣ် ခဲအံၤန့ၣ် ပာ်လီၤမုၢ်တိၢ်ဝဲဒ်န့ၣ် ပကဃ့ဘၣ်ဆိဖးလီၤပကအီၣ်မ့ၤလီၤနီၤ ခဲအံၤန့ၣ် မၤသနာ်ဖိတမံၤသး ကဘၣ်ဝီဒံးဟီဒုး ဟီဒုး ပဃ့ဘၣ်ဆိဖးဘျုးနီၤ ပှၤန့ၣ် ပကအီၣ်လီၤ ကတၢၢ်န့ၣ် အဲၣ်ဒိးအီၣ်ပၠးမ့ၢ် တခါယ favorite မး ပဲတိၢ်န့ၣ် အကဲဒၣ်ယ favorite မးနီၤ ပဲတိၢ်န့ၣ် ယ favorite လီၤနီၤ တခါညၣ်ဃ့နီၤ ပအီၣ်တၢ်ဒိး တၢ်ဒိးခါပကရၢပူၤလီၤနီၤ ပတၢ်သူၣ်လီၤမး ကဲ ဘၣ်ကျီ တၢ်ဟးထိးညၣ်တိၢ် အဝံၣ်မး ပမ့ၤကလၢာ်ကလၢာ်ယလီၤမး, မုၢ်တိၢ်ဟဲမ့ၢ်ဧါ နမ့ၢ်အီၣ်ဝဲဒၣ်ဒီး မ့ၤကလၢာ်ကလၢာ်ကလၢာ်န့ၣ်မး, မ့မ့ၢ်အမ့ၤကိၢ်ကိၢ်န့ၣ် ယ recommend နသုမး, နာ်က့ မ့ၢ်အီၣ်ဒီးမ့ၤခုၣ်န့ၣ် အဝံၤလီၤမး, နာ်က့လၢအဒိမ့ၢ်အဲၣ်ဒိးအီၣ်ဘၣ်သးကဲသိး အယၣ်သးဒီးမ့ၤကိၢ်ကိၢ်န့ၣ် အဝဲဝံၣ်ဖးဒိၣ်ယါ ဝံၣ်ဖးဒိၣ်ယါ ဒီပုၢ်ဒီဝဲၢ်ခဲအံၤဟီဒုး ပအီၣ်မ့ၤရုၢ်ရုၢ်လီၤမးနီၤ, ပကအီၣ်ဆိမ့ၤမးနီၤ, ပကထံၣ်သးဒီးလၢခံလီၤနီၤ, နသုမ့ၢ်အဲၣ်ဒိးအီၣ်ဘၣ်သးဟီဒုး မၢလီၤမးနီၤ, အစးအီၣ်လၢ 89 ဘးနီၤ, အတုၤလၢ 190 လီၤ, နသုမ့ၢ်အဲၣ်ဒိးအီၣ်ဘၣ်သးဟီဒုး ဟဲမၢလီၤအီၣ်လၢဖဲ Facebook ဖျၢၣ်အပူၤန့ၣ်လီၤမးနီၤ, ကစၢ်ကဆိၣ်ဘၣ်သုကိးဂၤဒဲးနီၤ, bye bye.